ကဲ နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တနၤညါယအိၣ်ဒီးတၢ်ကစီၣ်ဖုၣ်ကိာ်တခါနီၤ, ဖဲမုၢ်ကီၢ်န့ၣ် ကၠီဒံၣ်နိဆၢန့ၢ်ယၤတၢ်ဂီၤမူတခါ လၢအဘၣ်ဃးဒီးဒ့မုၣ်ဖိတဂၤနီၤ, ပှၤဟဲဆါန့ၢ်အီၤသိ ဝံၤဘျီန့ၣ် ပှ့ၤစၢၤဝဲဒၣ် ဘၣ်ဆၣ်သနာ်က့သိလၢအဒိးန့ၢ်ဘၣ်ဝဲဒၣ်တခါန့ၣ် တမ့ၢ်သိလၢအနီၢ်ကီၢ်ဘၣ်မး, သိအတူာ်ယါန့ၣ် သိလၢကျဲကျီၢ်ဃုာ်ဒီးထံန့ၣ် ယကတဲပှၤလၢဟဲဆါတၢ်သ့ၣ်တဖၣ်န့ၣ် ခဲခဲန့ၣ် ပှၤလိၣ်ဘၣ်သိနီၤ, ပှၤဒ်အဂၤလိၣ်ဘၣ်သိ, နသုဟဲမၤလံၣ်မၢ်အီၣ်ဆၣ်ယကါအံၤန့ၣ် ပှၤလၢအပှ့ၤတၢ်တဂၤန့ၣ် ဘၣ်ဒိဘၣ်ထံးဖးန့ၣ်လီၤ. ပှၤတဟံးခီလီနသုတၢ်ဘၣ်, ပှၤပှ့ၤလၢာ်ဂီၤစ့ တၢ်ဃိသတးဒီးန့ၣ် နသုဟဲဆါသိန့ၣ် မၤအီၤမ့ၢ်လီၤတံၢ်လီၤဆဲးက့ တၢ်ဂ့ၢ်တၢ်ကျိၤယါတကြၢးလၢကဘၣ်ကဲထီၣ်အသးဘၣ်. OK တမူတကိးလဲၤကွၢ်ဒီး clip video တခါအံၤနီၤ. ကွၢ်ဒီးနကွၢ်သ့ၣ်ညါ, တဘှဲထီၣ်နီၤ, ယကယဲၢ်န့ၣ်, အန့ၣ်ကွၢ်ယၤနထုးထီၣ်က့ၤနီၤ, သၢပိ ဖဲလဲၣ်ပိလီၤန့ၣ်, ပှၤတၢ်စိဝဲနၤနဃ့က့ၤဘၣ်ဒီး နမ့ၢ်ကဲခွါဖဲအဝဲဘျး, ပှၤညီသ့ၣ်မၤအီၣ်ဆၣ်ယဲန့ၣ်အိၣ်ယံၤနီၤ. သိတူာ်နၤဧၢ, ကမီၣ်တကိးဧၢ, ပှၤဆါတၢ်ပှၤမၤယိအီၣ်တီ ပှၤလၢာ်ဒီးခိဒီးသွဲ အဝဲဆါန့ၢ်ပှၤညီလၢ သိတူာ်ဧါ, ခံ တၢ်သၢပိအံၤဒီး ခံဒီးသိပှဲၤသီဘျီ နကမၤယါလီၤ, မ့ၢ်သ့လၢ ပဟဲဆါန့ၢ် သိတကဲ,